ကဲ နံၤလၢအဂ့ၤ နံၤလၢအဂ့ၤ တဘျီကဒီး တနံၤကဒီး 22 သီ တနံၤညါအံၤ, စံးဘျုးဒီပုၢ်ဝဲၢ်ကညီဖိကိးဂၤဒဲး, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်လၢယကဟဲပာ်ဖျါထီၣ်ဝံၤဒီပုၢ်ဝဲၢ်တမ့ၢ်တၢ်ကစီၣ်ဘၣ်. ဘၣ်ဆၣ်သနာ်က့ မ့ၢ်တၢ်လၢအကဲထီၣ်ဝဲအသးဒီး ယနီၢ်ကစၢ်ဒၣ်ဝဲ ဒီးယဟံၣ်ဖိဃီဖိ ပကတဲမးလၢ ပာ်ဖျါထီၣ်ဘၣ်ဃး Karen history လၢအကဲထီၣ်သး, ပကတဲမး တၢ်စူၢ်တၢ်နာ် လုၢ်လၢ်ထူသနူ လီၤစၢၤလီၤသွဲၣ်လၢမိၢ်စိၤဘၣ်ဃး, လုၢ်လၢ်ဘၣ်ဃးလၢ လုၢ်လၢ်ထူသနူတၢ်ဒုၣ်တၢ်ထူသ့ၣ်တဖၣ်, ယၤတဂၤ ယလီၤဆီယဲနီၤ, ယဒုၣ်တၢ်ဒ်သိးပှၤဒုၣ်န့ၣ်လီၤ. ဆွံၣ်ဘၣ်ကၠီမကၢၤ ဖးတကီၢ်ကီၢ် ဖးဘၣ်ကၠီလိာ်သး ယတပာ်ဂ့ၤဘၣ်. ဒီပုၢ်ဝဲၢ်သ့ၣ် ယတပာ်တ့ၢ်က့ဘၣ်. ဖီၣ်အဆီအဆၣ်ဖိကီၢ်ဖိလၢအကၠီမကၢၤလိာ်သးန့ၣ် အဝဲဒၣ်န့ၣ် တမ့ၢ်လၢပအိၣ်ဒီးပတၢ်ဒုၣ်တၢ်ထူလၢပဘၣ်ဒုၣ်ဘၣ်ဒွးဒီး အတမ့ၢ်က့ဘၣ်. ဘၣ်မနုၤလဲၣ် ပကဲပှၤခရံာ်ဖိ, သနာ်က့မိၢ်ပၢ်ဖံဖုအလုၢ်အလၢ် အတၢ်ဆဲးတၢ်လၤ အတၢ်ထိၣ်တၢ်ဒွးသ့ၣ်တဖၣ် ပလုၢ်တန့ၢ်ဘၣ်. ပှၤကညီတဲဝဲ လုၢ်ဖျ့တဘိနခါတပာ်ဘၣ် ဒီပုၢ်ဝဲၢ်သ့ၣ် အမ့ၢ်တဲာ်တဲာ်လီၤ. ယကတဲဘၣ်ဃးလၢဆီဟးဂီၤအဂ့ၢ်, အဝဲတမ့ၢ်တၢ်ကစီၣ်ဘၣ်, ဆီဟးဂီၤအဂ့ၢ် မ့ၢ်ပာ်လၢတၢ်ကစီၣ်ဒီးအမ့ၢ်က့ၤ ဘၣ်မတၤဒ်လဲၣ်လၢအဝဲကုၢ်ထီၣ်ဝဲဒၣ်လၢယ family အပူၤ, ဒီးဆီတဘ့ၣ်ဒီး ယဖိခွါအဆီမိၢ်တဘ့ၣ်န့ၣ် ဖးဒိၣ်ညါ, ဒီးဘၣ်ဝဲလၢကဒံၣ်ထီၣ်န့ၣ် ဃီအသးဒီးအခံကိးအဲး, ဒီးပတူအခံပူၤဒီးအဒံၣ်အိၣ်, ဟးဒံၣ်န့ၣ်, နပာ်လီၤန့ၢ်အထၢန့ၣ် ဒီးအတကိးဒံၣ်န့ၣ် အဝဲတမၤဝဲဘၣ်, အဝဲဟးဝဲဒၣ်လၢပှၤဒၢးလၢန့ၣ် လၢနုာ်လၢန့ၣ်ဘျီ ဒံၣ်လီၤ, ဒံၣ်လီၤဝံၤလီၤန့ၣ် ကၠီၤအီၣ်ကဒါက့ၤဝဲဒၣ် အဝဲန့ၣ် ပှၤသးပှၢ်လၢပျၢၤပာ်ဝဲဒၣ်လၢဆီဟးဂီၤ ပပာ်ဂ့ၤတသ့ဘၣ် ပကဘၣ်အီၣ်ကွံာ်အီၤ, တၢ်လၢဆီဟးဂီၤန့ၣ် အိၣ်ပှဲၤကလုာ်လဲၣ်, လဲၤကွၢ်ပၠးတကွၢ်, ဆီဖါကၠီမကၢၤ, ဆီမိၢ်ပာ်တ့ၢ်အထၢ, ဆီမိၢ်ဟးဒံၣ်ဖျိး လၢတဃူခိၣ်တဃၣ်လၢ်, ဒံၣ်တနံၤညါဒံၣ်တပူၤ, မၤဒီးတနံၤဟးဒံၣ်တပူၤ, အဝဲကညီဖိအလုၢ်လၢ်ထူသနူပာ်ဝဲဒၣ်, ပမံၤပပှၢ်ပာ်ဝဲဒၣ်လၢဆီဟးဂီၤ, တကနၣ်ဃုအထၢဘၣ်, ဒံၣ်တနံၤတပူၤတနၤတပူၤ, ဒီးဆီမိၢ်ဟု, လၢအယူၤထီၣ်ဒီးကၠီၤန့ၢ်ဃုာ်ဒီးအဒံၣ်လီၤတဲာ်သ့ၣ်ဖး အနီၢ်ကီၢ်ဒီး ပမ့ၢ်ကွၢ်လၢထါ, ပတဲမးလၢ စာရေးဝိရိယစာဒီး, တၢ်ပှၤဟုပှၤဒံၣ်ဒီး, အဒံၣ်ကကြံးဝဲသးလၢအဒံးဆ့ဖီလာ်ကအိၣ်ဝဲဒၣ်သုနီၤ ယူၤလီၤဒီး, ဘၣ်ဆၣ်သနာ်က့, ပှၤမံၤပှၤပှၢ်ပာ်ဝဲဒၣ်လၢတမ့ၢ်တၢ်လီၤတံၢ်လီၤဆဲးဘၣ်. ဆီလၢအတဟးဂီၤဘၣ်န့ၣ် တလိၤလိၤကယူၤထီၣ်လီၤအီၣ်ဆၣ်န့ၣ်, ကဘၣ်ကယၢ်ထီၣ်ဝဲဒံးဆ့ဒီး ကဘၣ်အဲၣ်ဟုကယၢ်ဝဲဒၣ်အဒံၣ်သ့ၣ်တဖၣ် မ့မ့ၢ်ယူၤထီၣ်န့ၢ်ဃုာ်ဒီးအဒံၣ် အဒံၣ်လီၤတဲာ်သ့ၣ်တဖၣ်န့ၣ် ပှၤမံၤပှၤပှၢ်ပာ်ဝဲဒၣ်လၢအမ့ၢ်ဆီဟးဂီၤစ့ၢ်ကီးန့ၣ်လီၤ. အတၢ်ဒုး ဘၣ်မၤသံကွံာ်တၢ်, ဘၣ်အီၣ်ကွံာ်, နမ့ၢ်တအီၣ်ဘၣ် ဘၣ်ဒုးအီၣ်ပှၤလၢအအီၣ်ဝဲမုာ်သ့ၣ်တဖၣ်, ဒီးခံန့ၣ် တဘၣ်အီၣ်ဃုာ်ဒီးဂိၤမီၣ်သကိးတံၤသကိးလၢနရ့လိာ်မုာ်လိာ်နသးတဂ့ၤ. တဘၣ်အီၣ်ဃုာ်တဂ့ၤ. မ့ၢ်အီၣ်ဃုာ်န့ၣ် ကကဲထီၣ်တၢ်ဆှ့ၣ်တၢ်ဒ့တၢ်ဘၣ်ဂံာ်ဂူာ် ကဲထီၣ်သးသ့ ပှၤသးပှၢ်ဒုးဝဲဒ်န့ၣ်. ယဲဒၣ်ဃီဒီး တမ့ၢ်လၢယနာ်ပသံးဘၣ် သနာ်က့သ့ၣ်ဂ့ၤ, တၢ်လၢဆီဟးဂီၤ ထိးဟးဂီၤ ဆွံၣ်ဟးဂီၤ ယတပာ်ဂ့ၤက့ဘၣ်. ပမ့ၢ်တဲဒ်န့ၣ်ဒီး တၢ်သံကွၢ်ကအိၣ်ထီၣ်ကးဝဲဒၣ်လၢ ဒီးပှၤကညီကၠီမကၢၤမခါအံၤ ကီၢ်ကၠီၣ်တဲၣ်ပူၤ ပှၤဟ့ၣ်မတၤအလံာ်တၢ်ဖျီ ထီၣ်ပှၤဘၣ်လီၢ်ဘၣ်စးမး အတကမၣ်အီၤ. တၢ်တခါန့ၣ် ယတဲဆၢနၤတသ့က့ဘၣ် ဒီပုၢ်ဝဲၢ် နမ့ၢ်သံကွၢ်ယၤန့ၣ် တၢ်ဘၣ်တ့ထီကတၢၢ်ပှၤကညီန့ၣ်ဒီး ကၠီၣ်တဲၣ်ကိးဝဲ สัตว์ประเสริฐ มนุษย์คือสัตว์ประเสริฐ สัตว์โลก အဝဲဒၣ်လၢพระไตรปิฎกအပူၤ ကွဲးဝဲဒၣ်စ့ၢ်ကီးကန့ၣ်. အဃိသတးန့ၣ် တၢ်ကဲထီၣ်သးဒ်ယၤန့ၣ် ယမၤဝဲဆီတဘ့ၣ် ယသးအုးလၢပှၤကအီၣ်ဆိလၢယမဲာ်ညါ ယမၢယမၤထဲးဆူၣ်, စးထီၣ်လၢထဲးဆူၣ်လံ တၢ်တဲအါအိၣ်ထီၣ်လံ. တမၤစူၤယၤတဂ့ၤ ယကစၢ်ကဖီအီၤလီၤ. ဆီတဘ့ၣ် ယတဲအီၤဆီတဘ့ၣ်အံၤ ဒ်သိး ဆီလၢပကဲသံအီၣ်ကိးဘျီဘျီဒဲးဘၣ်ဒ့ဧၢ, နကမၢယဖီ ယဖီသ့, မၤစူၤယၤတဂ့ၤ နမ့ၢ်မၤန့ၣ်သးတမၤဘၣ် ယတဲမၤနၤဟီ, ဖီနၤဟီ, ယဆိကမိၣ်ယကထဲးန့ၢ်အဆူၣ်လီၤ ယကဖှဲးဖး ယကမၢအဖီမး, ဒီးယဟးက့ၤ ယမၢယဖိခွါန့ၣ် ကွၢ်န့ၢ်ယၤ နမိၢ်မ့ၢ်ဖှဲးလီၤဆီန့ၣ်, ဟးက့ၤ တဲကျၢၤဘၣ်ယၤထံၣ်ဃီ ယဖိခွါကိးယၤ ယအိၣ်လၢတၢ်ဖီခိၣ် ယထီၣ်လါ ဟးက့ၤလီၤထံၣ်ဃီ, ယတဘျံးအီၣ်ဆိဝဲဒၣ် အဒံၣ်စ့ပြံလၢအဟုးဖၢပူၤလၢအအိၣ်ဒိၣ်အအိၣ်ဆံး ယယူၢ်လီၤလၢကၠီ, ဒီး ယထုကဖၣ်အသးကမဲာ်လၢယကျီၢ် ဒ်ပမ့ၢ်ပှၤခရံာ်ဖိအသိး ပူၤကွံာ်ဒၣ်ဝဲဒီးတၢ်မံမီၢ်အတဂ့ၤတဝါဘၣ်သ့ၣ်တဖၣ် ပူၤကွံာ်ဒၣ်ဝဲဒီးတၢ်ဒုၣ်တၢ်ထူခဲလၢာ်ခဲဆ့, ယတပလီၢ်သး, တုၤလၢဖီဝဲမံဒီး ယထံၣ်ယဖိခွါလဲၤထီၣ်သၢန့ၢ်လၢယတံၤသကိးတဂၤတခွးဖိ, အ့ ဒီးအီၣ်ဒီးတကိးတဂ့ၤဘၣ် ယကရီက့ၤလီၤဝဲဒၣ်န့ၣ်, က့ၤလီၤဘျီဒီး ယတဲအီၤဒီးနမၤယါလီၤ, အခိၣ်အနၢ်ဒီး ယဘၣ်လီၢ်ပာ်နၤလံဒီး ယကဘၣ်မ့ၢ်ပှၤလၢအအီၣ်ဆိကတၢၢ်ဒီး ဆီဝဲအီၣ်ဒီးတကိးတန့ၢ်ဘၣ်ဧါ, ဒီးတၢ်အ့ၣ်လီၤန့ၣ် ကဲထီၣ်ဝဲဒၣ်, ဒီပုၢ်ဝဲၢ်သ့ၣ်နီၤ, တၢ်တဲအါတဲစှၤ တၢ်အ့ၣ်လီၤဝဲကဲထီၣ်ဝဲဒၣ်ဒီး ဆီညၣ်တကပၤယတအီၣ်လၢၤဘၣ်, အဝဲဒီးတအီၣ်စ့ၢ်ကီးဘၣ်. အဃိန့ၣ် ပမ့ၢ်တဲလိၤလိၤန့ၣ် ပတအဲၣ်ဒိးအီၣ်ဃုာ်ဒီးတကိးဘၣ်, တကိးမ့ၢ်အီၣ်ဒီး အီၣ်ဒၣ်ဝဲ, မ့မ့ၢ်လၢယဖိဒုးအီၣ်ဝဲမး, ယလံၤဧါမတၤဒ်လဲၣ်နီၤ, ယဲယတအီၣ်ဘၣ် ယမါဒီးတအီၣ်လၢၤစ့ၢ်ဘၣ်. တၢ်ဘၣ်ဂံၢ်ဂူာ်အိၣ်ထီၣ်ဝဲဒီးတဲလိာ်သးတဘၣ်နၢ်နီတမံၤ, တၢ်လၢယတၢ်မံမီၢ်န့ၣ် ဒုးထံၣ်ပာ်ယၤလံ. ပကတဲလၢပှၤမံမီၢ်တၢ်သ့ဧါ မံမီၢ်တၢ်ဖိဧါဒီး ကွၢ်ဖဲန့ၣ်ကဆိကမိၣ်န့ၣ် ဂိၤမီၢ်တကိးဒီပုၢ်ဝဲၢ်သ့ၣ် ဘၣ်ဆၣ်နာ်က့ လုၢ်တန့ၢ်ဘၣ်. လုၢ်ဖိတဘိနခါတကပၤဘၣ်, နခါကပၤတန့ၢ်ဘၣ် ပှၤသးပှၢ်တဲဝဲ. တၢ်မ့ၢ်ကဲထီၣ်သးယါန့ၣ် ဝဲပအိၣ်ဒံးလၢ ခူခိၣ်ပှၢ်လၢ်ကျါ ပအိၣ်ဒံးလၢ ကစၢၢ်ခိၣ်အိၣ်ဒီးပလုၢ်ပလၢ်ပထူသနူ တၢ်ထိၣ်တၢ်ဒိး ပကဘၣ်ထိၣ်ဘၣ်ကၠီၤဒံး. မ့မ့ၢ်ဒ်သိးနလဲၤအိၣ်လၢအမဲရကၤ, နလဲၤအိၣ်လၢဝ့ၢ်ဘီကီး နလိၣ်ဒုၣ်နီတမံၤဘၣ်, နမၤသ့လီၤ. တၢ်လၢတၢ်စူၢ်တၢ်နာ်လၢအဖၢနုာ်လီၤဝဲဒၣ်လၢပ memory အပူၤသ့ၣ်တဖၣ်န့ၣ် လၢဃုာ်ဒီးတၢ်ဖူညိးထီၣ်ဟံၣ် တခူးထီၣ်ဟံၣ် ကဆ့ထီၣ်ဟံၣ် အီၣ်တန့ၢ်ဘၣ်. ယဟဲက့ၤကၠီ ယပၢ်တအဲၣ်ဘၣ်လီၤ ယလဲၤပျၢ်လီၤက့ၤ ယပၢ်မတၤပှၤခရံာ်ဖိက့ၤ ဒီး မၤလဲၤမၤက့ၤပှၤသးစၢ်မုၣ်တဒူၣ် ထံၣ်ဝဲဒၣ်တခူးတဘိ လၢပူၤကွံာ် သီသံလဲၤဖီအီၣ်ဝဲဘၣ်တကိး တၢ်ဂ့ၢ်ကဲထီၣ်အသး အဃိန့ၣ် လုၢ်တဘိ နခါတကပၤဘၣ် ပှၤသးပှၢ်တဲဝဲနီၤ. ယအဲၣ်ဒိးဟဲတဲဘၣ်ဃးလၢတၢ်ဟးဂူာ်ဟးဂီၤလၢအမ့ၢ်ဆၣ်ဖိကီၢ်ဖိတၢ်ဘုၣ်တၢ်ဘိးသ့ၣ်တဖၣ် အကနံၤဘၣ်က့ၤနနီၢ်ကစၢ်, ကဘၣ်ထံးဒီးနတၢ်အိၣ်မူ, ကဘၣ်ထံးဒီးနဟံၣ်ဖိဃီဖိ တဘျုးကပၤ, ဒီးတၢ်မံမီၢ်မ့ၢ်မံမီၢ်ဝဲလၢမိၢ်ဂံၢ်သၣ်န့ၣ် တၢ်တဲအါတၢ်သးဟ့န့ၣ် အိၣ်ထီၣ်ဝဲဒၣ် မ့ၢ်မံမီၢ်နဘ့မိၢ်ဂံၢ်သၣ်ဂီၤန့ၣ် တၢ်သးဟ့အိၣ် လၢအဂ့ၤဒီးအိၣ် အတဂ့ၤဘၣ်ဒီးအိၣ်. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်ဝဲဒၣ်ဆီဟးဂီၤ, ပှၤသးပှၢ် ဒုးဝဲဒၣ်ယၤစ့ၢ်ကီး, တမ့ၢ်လၢယဒုးတုၤလီၤတီၤလီၤဘၣ်နာ်က့, ယတလဲၤကပာ်ခီကပာ်အီၤဘၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ဒုးသ့ၣ်ညါ ဒုးနီၣ်ထီၣ်ပက့ၤဒီပုၢ်ဝဲၢ်, ဒီပုၢ်ဝဲၢ်လၢ အနၢ်ပၢၢ်တၢ်သရၣ်သမါလၢ ယတံၤသကိးခိၣ်နၢ်လၢအနၢ်ပၢၢ်ဂ့ၤနီၣ်ယၤဒီး comment တဲအါထီၣ်န့ၢ်ယၤဘၣ်ဃးဆီဟးဂီၤအိၣ်ပှဲၤမံၤလဲၣ်, ယဲဒၣ်ယသ့ၣ်ညါပှဲၤန့ၣ်ဒီး ယတဲပၠးဂိၤမီၢ်တကိးပှဲၤန့ၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.